ကဲ နံၤလၢအဂ့ၤတဘျီကဒီး ကိးမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ တၢ်ကစီၣ်ပိာ်ထွဲတခါဘၣ်ဃးလၢ ယိၤအသုးမုၢ်ဒိၣ် ပကတဲမး ယိၤအပဒိၣ်န့ၣ်နီၤ, ဒီးအရ့ဒိၣ်ကတၢၢ်ဒီးသုးမုၢ်ဒိၣ်လီၤ. လၢခီစိၤပာ်ဖျါထီၣ်ဝဲဒၣ် ယကဖးဂုာ်ဒီပုၢ်ဝဲၢ်လၢကၠီၣ်တဲၣ်ကျိာ်ဝံၤ ယကကျီၢ်ထံက့ၤလၢကညီကျိာ်တစဲးဖိနီၤ. ไม่ใช่การรุกราน ไทยยืนยันปฏิบัติการชายแดนอยู่ในเขตอาณาเขตตัวเอง ไม่ใช่ยึดครองกัมพูชา တဲဝဲဒၣ်နီၤ. တခါ ဒီးဆူအမဲာ်ညါန့ၣ် ကွဲးကဒီးဝဲ ไทยยืนยันปฏิบัติการชายแดนอยู่ในอาณาเขตตัวเอง ဒ်သိးသိးလီၤနီၤ ไม่ใช่ยึดครองกัมพูชา ไม่ใช่การรุกราน หรือยึดครองดินแดนของรัฐอื่น ยืนยันมั่น ยันยึดมั่นหลักกฎหมายระหว่างประเทศ အဝဲတဲဝဲဒၣ် ယိၤအပဒိၣ်မ့ၢ်ဂ့ၤ အသုးမုၢ်ဒိၣ်မ့ၢ်ဂ့ၤန့ၣ် ပာ်ဖျါထီၣ်ဝဲလီၤတံၢ်လီၤဆဲး confirm ဝဲလီၤတံၢ်လီၤဆဲးလၢ တၢ်ဒုးတဘျီညါလၢထံဆၢကီၢ်ဆၢန့ၣ် ပတဂုာ်န့ၢ်ပှၤအတၢ်ဘၣ် ပဒုးတၢ်လၢပကစၢ်အထံပူၤကီၢ်ပူၤလီၤ. ပှၤဟဲဂုာ်ပှၤတခီ တဲဝဲဒ်န့ၣ်နီၤ. တမ့ၢ်လၢပအိၣ်ဒီးတၢ်မုၢ်လၢ်တိာ်ပာ်လၢပကပၢဝဲဒၣ် Cambodia ဒီတကီၢ်ညါဘၣ်, ပတလီၢ်ကီအဟီၣ်ခိၣ်ကပံာ်အထံအကီၢ်ဘၣ်. တမ့ၢ်လၢပဂုာ်န့ၢ်ပှၤဂၤအထံအကီၢ်ဘၣ်, အဝဲပအၢၣ်လီၤဘူးဝဲဒၣ်တီတီ ဖံးဃာ်ဂၢၢ်ကျၢၤစ့ၢ်ကီးဝဲဒၣ် ဟီၣ်ခိၣ်ဒီဘ့ၣ်အတၢ်ဘျၢန့ၣ်လီၤ. အဝဲမ့ၢ်ကီၢ်ကၠီၣ်တဲၣ်ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. ပကလဲၤကွၢ်ကွၢ်လၢ ဂ့ၢ်အကျိၤထံၣ် 2 သီတနံၤညါအံၤနီၤ, January ထီၣ် 2 သီ 2026 လၢဝဲၤလီၢ်ခိၣ်သ့ၣ်နီၤ တၢ်ပာ်ဖျါထီၣ်တၢ်ဂ့ၢ် ကၠီၣ်တဲၣ်သူတၢ်ကတိၤ ศูนย์แถลงข่าวร่วมสถานการณ์ชายแดนไทยกัมพูชา အခီပညီ တၢ်လီၢ် ဝဲၤလီၢ်တတီၤလၢပာ်ဖျါထီၣ်ဘၣ်ဃးထံဆၢကီၢ်ဆၢအတၢ်ဟူးတၢ်ဂဲၤလၢယိၤဒီး Cambodia အဝဲဒၣ်စံးဆၢဝဲဒၣ်ထံဂၤကီၢ်ဂၤအတၢ် ပှၤမၤတၢ်ကစီၣ်သန့ ဒီးကီၢ်ကၠီၣ်တဲၣ်အပှၤမၤတၢ်ကစီၣ်သန့လၢသံကွၢ်ဝဲဒၣ် သုးမုၢ်ဒိၣ် ဒီးပှၤဘၣ်မူဘၣ်ဒါလၢတၢ်ဂၢၤထံဂၢၤကီၢ်တကပၤ တဲဝဲဒၣ်ကအံၤနီၤ မ့မ့ၢ်လၢ ဝံသးစူၤနီၤ မ့မ့ၢ်လၢတၢ်ကစီၣ်သန့လၢထံဂၤကီၢ်ဂၤ ထံချၢကီၢ်ချၢသ့ၣ်တဖၣ် လၢအဝဲဟဲ အဝဲတဲဝဲဒၣ်န့ၣ် တဲဝဲဒၣ် ကီၢ်ကၠီၣ်တဲၣ်သူဝဲဒၣ်တၢ်စိတၢ်ကမီၤ ဒီးတၢ်ဂံၢ်ဆူၣ် သ့န့ၢ်ဝဲဒၣ်ထံဂၤကီၢ်ဂၤအဟီၣ်ခိၣ်ကပံာ် လၢအမ့ၢ်ဝဲဒၣ် Cambodia ကၤပူၤဆါနီၤ, ဒီးအဝဲတြီဝဲကၤပူၤဆါအပှၤထံဖိကီၢ်ဖိသ့ၣ်တဖၣ်န့ၣ် သုတက့ၤလၢအဒၢးအလီၢ်တဂ့ၤ. အဝဲဒၣ်အံၤ တၢ်ကစီၣ်ပာ်ဖျါထီၣ်ဝဲဒၣ် မ့ၢ်ဝဲဒၣ်တၢ်ကတိၤတခါလၢတလိၤလိာ်သးဒီးတၢ်မ့ၢ်တၢ်တီလၢအကဲထီၣ်သးနီၢ်ကီၢ်ဘၣ်, ဒီးတဘၣ်လီၤစ့ၢ်ကီးသးဒီးထံကီၢ်အတၢ်ဘျၢစ့ၢ်ကီးဘၣ်န့ၣ်လီၤ. ယတဖးလၢလၢကၠီၣ်တဲၣ်ကျိာ်ဘၣ် အဝဲဒၣ် ကကဘဲးတစဲးဖိနီၤ. ဒီးဆူအမဲာ်ညါန့ၣ် ကွဲးကဒီးဝဲဒၣ် ပဝဲဒၣ်ကီၢ်ကၠီၣ်တဲၣ်နီၤ ပအၢၣ်လီၤဒီးပကတိၤပာ်ဖျါထီၣ်ဘူးဒူဒူ လၢပတၢ်ဖံးတၢ်မၤလၢမ့ၢ်ဝဲဒၣ် လၢအကဲထီၣ်သးန့ၣ် လၢထံဆၢကီၢ်ဆၢအံၤန့ၣ် ဘူးဝဲဒၣ်ဒီး တၢ်လီၢ်တၢ်ကျဲလၢပှၤတမၤလီၤတံၢ်လီၤဆဲးဝဲဘၣ်. အမ့ၢ်နတၢ်ယတၢ်တခါန့ၣ်နီၤ ကၠီၣ်တဲၣ်ကိးဝဲ อ้างสิทธิ์ทับซ้อน နီၤ ဒီး အိၣ်ဝဲဒၣ်လၢ တၢ်ရဲၣ်တၢ်ကျဲၤဆူအမဲာ်ညါတပတီၢ်လၢဟီၣ်ခိၣ်ဒီဘ့ၣ်အတၢ်သိၣ်တၢ်သီအဖီခိၣ် ပကတဲမးလၢတပူၤဒီး UN ဘၣ်နီၤ. ဘၣ်ဆၣ်သနာ်က့ ပတမ့ၢ်ပှၤလၢအလဲၤဂုာ်န့ၢ်ပှၤအတၢ်လီၢ်ဘၣ်, ဒီးပတမ့ၢ်ပှၤလၢအလဲၤသ့ပှၤတၢ်လီၢ်ဘၣ်. တၢ်လၢတၢ်ဒုးကဲထီၣ်အသးဝဲအံၤန့ၣ် ကၠီၣ်တဲၣ်သူတၢ်ကတိၤ การดำเนินการของไทยมีวัตถุประสงค์หลักเพื่อ ပတၢ်မၤတဘျီညါအံၤ ပအိၣ်ဒီးတၢ်ပညိၣ်ကွၢ်စိ အဂ့ၢ်ခိၣ်သ့ၣ်သၢထံၣ်လၢအမ့ၢ်ဝဲဒၣ် တၢ ပၢၤဃာ် คุ้มครองความปลอดภัยของประชาชนในพื้นที่ ကွဲးလီၤဝဲဒ်န့ၣ်, ပကဟုကယာ်ဝဲဒၣ် ပဒီသဒၢဝဲဒၣ် ပှၤထံဖိကီၢ်ဖိအတၢ်ဘၣ်ပျံၤဘၣ်ဖုး အတၢ်ပျံၤတၢ်ဖုးလၢကကဲထီၣ်သး သ့ၣ်တဖၣ်, ခံ, ปกป้องการละเมิดอธิปไตยและบูรณภาพแห่งแผ่นดิน แห่งดินแดน ပှၤတၢ်တထံၣ် နဘၣ်ဆိကမိၣ်မ့ၢ်ထံယီၤ နကနၣ်ပယီၤကွၢ် အခီပညီဖးယီၤညါ ပဒိၣ်ယိၤ ပဒိၣ်ပာ်ဖျါထီၣ်ဝဲဒၣ်နီၤ တဲဝဲဒၣ် ပဒီသဒၢဃာ်ပှၤလၢကဟဲဂုာ်ဆူၣ် ပထံလီၢ်ကီၢ်ပူၤ ဒီးပရဲၣ်ပကျဲၤအီၤလဲၤသကြဲးသကြဲးဒီးတၢ်သူၣ်ထီၣ်က့ၤပတၢ်လီၢ်တၢ်ကျဲန့ၣ်လီၤ. န့ၣ် အခီပညီလၢ အဲၣ်ဒိးတဲဝဲဒၣ်လၢဟီၣ်ခိၣ်လီၢ်ကပံာ်လီၢ်လၢပလဲၤဆီလီၤနီၣ်တယၢ်မ့ၢ်ဂ့ၤ ပလဲၤပာ်လီၤပစခါ ပလဲၤပာ်လီၤပှၤသုးဖိ တၢ်ဒုးတၢ်ခးပတုာ်န့ၣ် ပတုာ်လံ. ဘၣ်ဆၣ်သနာ်က့ ပတအိၣ်လၢနသုတၢ်လီၢ်ဘၣ်, ပတအိၣ်လၢကါဖူဆါတၢ်လီၢ်ဘၣ်, ပအိၣ်ဒၣ်ဝဲဒၣ်လၢပကစၢ်တၢ်လီၢ်ဒီး ပကဘၣ်ဟးသၣ်ကတီၤမၤဂ့ၤထီၣ်က့ၤအီၤန့ၣ်လီၤ. သၢ ควบคุมสถานการณ์และลดระดับความตึงเครียด เพื่อไม่ให้ความขัดแย้งขยาย ပကတဲမးဒ်န့ၣ် အဝဲ တဲဝဲဒၣ်ဒ်အံၤနီၤ ပ control ဃာ်ဝဲဒၣ်တၢ်အိၣ်သးခဲလၢာ်ခဲဆ့ ဒ်သိးလၢပကစိာ်လီၤဝဲဒၣ်တၢ်ဖ့ၣ်ဆၢမဲာ်သ့ၣ်တဖၣ်လၢအဆူၣ်အကိၤ ဒ်သိးလၢသုတအါထီၣ်သုတလဲၢ်ထီၣ်တဂ့ၤအဂီၢ်န့ၣ်လီၤ. အဝဲဒၣ်အံၤမ့ၢ်ဝဲဒၣ်ယိၤပဒိၣ်အတၢ်ပာ်ဖျါ ကနၣ်ဘၣ်မးနီၤ. ဒီးတခါဒီးတဲဝဲဒၣ်ကီၢ်ကၠီၣ်တဲၣ်န့ၣ် ပဟံးဃာ်ဂၢၢ်ကျၢၤဝဲဒၣ် กฎบัตรสหประชาชาติ နီၤ မ့ၢ်ဝဲဒၣ်ဟီၣ်ခိၣ်ကီၢ်စၢဖှိၣ်ကရၢအတၢ်သိၣ်တၢ်သီ ဒီးထံကီၢ် တၢ်သိၣ်တၢ်သီလၢထံဂၤကီၢ်ဂၤသူဝဲသ့ၣ်တဖၣ် ဒီးပသူအီၤဝဲတၢ်စုဆူၣ်ခီၣ်တကး အၢၣ်လီၤဝဲမး ပသူအီၤတၢ်စိတၢ်ကမီၤဒီးတၢ်စုဆူၣ်ခီၣ်တကးဒ်အကြၢးသူအသိး ဒီးပပာ်ဖျါထီၣ်ဝဲဒၣ်ဒူဒူလၢ ပကသူၣ်ထီၣ်က့ၤဝဲဒၣ် ကျဲလၢအမ့ၢ်တၢ်မုာ်တၢ်ခုၣ်အကျဲ ဒီးပကကတိၤသကိးတၢ် ဒီးကဖီၣ်လီၤစု ကမၤသကိးတၢ် ကအိးထီၣ်သးလၢ ခါဆူညါလၢအမ့ၢ်ဝဲဒၣ်တၢ်မုာ်တၢ်ခုၣ်အလီၢ် တၢ်ကီတၢ်ခဲသ့ၣ်တဖၣ် ကဘၣ်ဖ့စ့ဝဲအသးန့ၣ်လီၤ. အခီပညီကဘၣ် ต้องได้รับการแก้ไข နီၤ. အဝဲဒၣ်မ့ၢ်ဝဲဒၣ် ကၠီၣ်တဲၣ်ကိးဝဲ ศูนย์แถลงการร่วม အဝဲကဘၣ်ပာ်ဝဲဒီးကါဖူဆါယ့ၤ, ကဘၣ်ပာ်ဝဲဒီးယိၤတကပၤယ့ၤနီၤ, ပှၤမၤတၢ်ကစီၣ် သမံသမိးရၤဒိၣ်မးနီၤ. အဃိသတးန့ၣ် တဲဝဲဒၣ်ပဟ့ၣ်ဝဲဒၣ်တၢ်အရ့ဒိၣ်နီၤ လၢပှၤမၤတၢ်ကစီၣ်သ့ၣ်တဖၣ် ပတကးဘၢပာ်ခူသူၣ်ဝဲဒၣ်တၢ်ဂ့ၢ်တၢ်ကျိၤနီတမံၤဘၣ်. ပပာ်ဖျါထီၣ်ဝဲဒၣ်လိၤလိၤဘျၢဘျၢ ဒ်သိးလၢပှၤမၤတၢ်ကစီၣ်သ့ၣ်တဖၣ်သံကွၢ်ဝဲန့ၣ်လီၤ. ယိၤဟီဒီးအဲၣ်ဒိးတဲဝဲဒၣ်လၢပပှၤသုးဖိ ဘၣ်ဒိပှဲၤဂၤလဲၣ်ဒီး ပလဲၤထီၣ်မၤန့ၢ်က့ၤကဒါက့ၤ ပဟီၣ်ခိၣ်ကပံာ်ပတၢ်လီၢ်ပှဲၤတီၤလဲၣ်န့ၣ် ပတဲလိၤလိၤလီၤ ပတကးဘၢဘၣ်. တခါကဒီးန့ၣ် တဲဝဲဒၣ်ကအံၤနီၤ, ပသူဝဲဒၣ်တၢ်စံးတၢ်ကတိၤသ့ၣ်တဖၣ်လၢအတဘၣ်ထံးဘၣ်ဒိပှၤကါဃၢၤဘၣ် လၢအကြၢးဝဲဘၣ်ဝဲ, မ့ၢ်ဒ်သိးလၢ ပပှၤမၤတၢ်ကစီၣ်မ့ၢ်ဂ့ၤ ပှၤကါဃၢၤမ့ၢ်ဂ့ၤ, သုတနၢ်ပၢၢ်ကမၣ်ဝဲဒၣ်တဂ့ၤန့ၣ်လီၤ. လီၤဆီဒၣ်တၢ်ထံဖိကီၢ်ဖိနီၤ စံးဝဲဒၣ်ဒ်န့ၣ်, ဒီးပဝဲကီၢ်ကၠီၣ်တဲၣ်န့ၣ် ပအိးထီၣ်ပသးလဲၢ်ဒိၣ်မးလၢပကဟ့ၣ်လီၤ တၢ်အုၣ်သးသ့ၣ်တဖၣ်နီၤ လၢအမ့ၢ်အတီ, ဒီးတၢ်မ့ၢ်တၢ်တီလၢအကဲထီၣ်သးသ့ၣ်တဖၣ်လၢတၢ်ဒုးအပျီအဆၢကတီၢ် ဆူပှၤမၤတၢ်ကစီၣ်န့ၣ်လီၤ. အဝဲဒၣ်အံၤမ့ၢ်ဝဲဒၣ် ကီၢ်ကၠီၣ်တဲၣ်တကပၤပာ်ဖျါဝဲ, မ့မ့ၢ်လၢ Cambodia တကပၤ အတၢ်ပာ်ဖျါဒုးတကွဲးဝဲနီၤ, ယဆိကမိၣ်လၢကပာ်ဖျါထီၣ်ဝဲခံကပၤလၢာ်, ဒီး ပကတဲဒ်လဲၣ်နီၤ, လိၤလိၤဘျၢဘျၢ တီတီလိၤလိၤ လၢဟီၣ်ခိၣ်ဒီဘ့ၣ်ကသ့ၣ်ညါဒၣ်ဝဲ, ဒီးပယူးယီၣ်ပာ်ကဲလိာ်သး တကပၤဒီးတကပၤန့ၣ်လီၤ. အဝဲဒၣ်အံၤမ့ၢ်တၢ်ကစီၣ်လၢ ကီၢ်ကၠီၣ်တဲၣ်တကပၤပာ်ဖျါထီၣ်ဝဲနီၤ, မ့မ့ၢ်လၢယိၤတကပၤဒီးမ့ၢ် အဟ့ၣ်ဝံသးစူၤ, မ့မ့ၢ်လၢကၣ်ဖူၣ်ဆါတကပၤမ့ၢ် အပာ်ဖျါထီၣ်တပာ်ဖျါထီၣ်ဒီး ပတယာ်တဘၣ်ဘၣ်. တဖျါလၢတၢ်ကစီၣ်ဘၣ်, မ့ၢ်ပာ်ဖျါထီၣ်ဝဲဒီး ကဘၣ်ဖျါဝဲ. အဃိသတးန့ၣ် ယိၤသ့ၣ်ညါဝဲတကံဒ်လီၤ, မ့ၢ်တုၤလၢပတုာ်တၢ်ဒုးတဘျီဒီး အဝဲ Cambodia ကပုာ်ပှၤလၢဟီၣ်ခိၣ်ဒီဘ့ၣ် တၢ်ထီၣ်တၢ်မူတၢ်ရၢ်လီၤ. သနာ်က့ယိၤတနီၤဆူၣ်က့ၤအသးဘၣ်. ဟီၣ်ခိၣ်ကပံာ်လၢပထီၣ်ဒုးန့ၢ်ပသးလီၤ. တမ့ၢ်နသုတၢ်ဘၣ်, ဒီးတမ့ၢ်လၢပလဲၤဂုာ်န့ၢ်ကၣ်ဖူၣ်ဆါအကီၢ်ဘၣ်. အဝဲဒၣ်န့ၣ်မ့ၢ်တၢ်ဂ့ၢ်တခါလၢယိၤပာ်ဖျါထီၣ်ဝဲဒၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဃူဃူဆူတၢ်မၤနၢၤအဖီတၢၢ်, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.